ပှၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤန့ၣ် ယဟံးန့ၢ်ဝဲဒၣ်ယိၤအတၢ်ကစီၣ်လၢ Transborder News ဒီးအတၢ်ကစီၣ်န့ၣ် အဝဲကွဲးလီၤဝဲဒၣ်အခိၣ်တီဒုးကွဲးလီၤဝဲဒၣ်တခါလီၤ. ဘၣ်ဆၣ်နာ်က့ဒီး အတၢ်ကစီၣ်လၢအကိာ်ပူၤန့ၣ် အိၣ်တဘျုးခါညါ, ဒီးယကဟံးန့ၢ်ထဲတခါခံခါလီၤ လၢယကဒုးသ့ၣ်ညါပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် Transborder News ကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲ กองทัพคะฉิ่น เปิดเกมรุกใหญ่โจมตีฐานทัพอากาศกองทัพพม่า ใกล้เมืองหลวงมิจินา เมืองไลซา ติดชายแดนจีน တဲဝဲဒၣ်ဒ်န့ၣ်, တဲဝဲဒၣ်လၢကခ့ၣ်အသုးန့ၣ် အသုဝဲဟူးဂဲၤတဝီညါအံၤဒိၣ်ဒိၣ်မုၢ်မုၢ်လီၤ. နုာ်လီၤခးဝဲဒၣ်ပယီၤသုးအကဘီဒုးသုးပျီ ဝံၤဘျီန့ၣ် ခးစ့ၢ်ကီးဝဲဒၣ် ပယီၤသုးကလၢၤအတၢ်လီၢ် လၢအအိၣ်ဘူးလိာ်သးဒီးဝ့ၢ်မ့ကၠံနၤ ဝ့ၢ်လဲစါသ့ၣ်တဖၣ်, ဝ့ၢ်သ့ၣ်ဒီးဝ့ၢ် ဒီးတၢ်လီၢ်လၢအအိၣ်ဘူးတးလီၤစ့ၢ်ကီးအသးဒီးတရူးအကီၢ်ဆၢသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်အတၢ်ကစီၣ်အခိၣ်တီ ဒ်သိးယတဲမုၢ်ကၢၤန့ၣ်လီၤ. အတၢ်ကစီၣ်န့ၣ်တဘျုးခါညါ ဘၣ်ဆၣ်နာ်က့ဒီးကွဲးလီၤဝဲဒၣ်အခိၣ်တီဒုးအိၣ်တခါအံၤလီၤ. အဝဲန့ၣ်မ့ၢ်ဝဲဒၣ်လၢကခ့ၣ်တကပၤ တၢ်ဟူးတၢ်ဂဲၤတၢ်ကစီၣ်န့ၣ်ဒီး ကွဲးလီၤဝဲဒၣ်ဖဲမဟါတနံၤ ဖဲ 7/3 2024 န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဖဲ 7/3 2024 န့ၣ် ပယီၤအတၢ်ကစီၣ်ကိးဝဲမံၤလၢ Myanmar Times အဝဲပာ်ဖျါထီၣ်ဝဲဒၣ်လၢ KIA Kachin Independent Army အသုဝဲသ့ၣ်တဖၣ်န့ၣ် ခးဝဲဒၣ်ပယီၤအကဘီဒုးသုး ခိးဝံသးစူၤ တဲဝဲဒၣ် เปิดฉากโจมตีฐานทัพของกองทัพพม่าหลายแห่ง တဲဝဲဒၣ်ဒ်န့ၣ် ခးဝဲဒၣ်ပယီၤအသုးကလၢၤ တဘျီဃီန့ၣ် လၢတၢ်လီၢ်တဘျုးတီၤ ဝံၤဘျီန့ၣ် အဝဲဒၣ် KIA ပှၤကတိၤတၢ်ပၢန့ၣ် တဲဝဲဒၣ် တမ့ၢ်ထဲလၢပယီၤအသုးကလၢၤဘၣ် ပယီၤအကဘီဒုးသုးအတၢ်လီၢ်သနာ်က့ လၢအအိၣ်ဘူးလိာ်သးဒီးဝ့ၢ်မ့ကၠံနၤန့ၣ် ကခ့ၣ်အသုးလဲၤနုာ်လီၤခးဝဲဒၣ်အတၢ်စ့ၢ်ကီးန့ၣ်လီၤ. မ့ၢ်ဝံၤဘျီန့ၣ်ဒီးတကးဒံးစ့ၢ်ကီးဘၣ် ပယီၤအသုးကလၢၤလၢအအိၣ်ဆီလီၤအသးလၢကခ့ၣ်ကီၢ် ဒီးတရူးအကီၢ် ကီၢ်ခံဘ့ၣ်အဆၢအံၤန့ၣ် ကခ့ၣ်လဲၤနုာ်လီၤခးအသုဝဲသ့ၣ်တဖၣ်တဘျုးတီၤစ့ၢ်ကီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ကွဲးဝဲဒၣ်ဒ်န့ၣ် မ့ၢ်တၢ်ဟူးဂဲၤတခါလၢ တဘျီဃီန့ၣ် ယါဝဲဒၣ်တၢ်လီၢ်တကုၤဘးလီၢ်လီၤ. အဝဲန့ၣ်လီၤသူၣ်ပိၢ်သးဝးကဒီးလံ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ဒ်န့ၣ်အသိး တဲဝဲဒၣ် တမ့ၢ်ထဲလၢယတဲမုၢ်ကီၢ်န့ၣ်တလၢာ်ဒံးဘၣ်. ဒ်န့ၣ်အသိး တဲဝဲဒၣ်လၢကခ့ၣ်အသုး KIA အသုးန့ၣ် လဲၤနုာ်လီၤခးဝဲဒၣ်ပယီၤသုးကလၢၤတဖျၢၣ်လၢအအိၣ်ဝဲဒၣ်လၢကျဲမ့ကၠံနၤ ဒီးဝ့ၢ်ဘၣ်မီၣ်အကျဲ တဲဝဲဒၣ်ပယီၤသုးကလၢၤတဖျၢၣ်အံၤန့ၣ် ကဲထီၣ်တၢ်တတနၤ ကဲထီၣ်တၢ်ကီတၢ်ခဲဒိၣ်မး လၢအပူၤကွံာ်န့ၣ်ဒီး အဝဲဟံးဝဲဒၣ်ကျဲတဘိန့ၣ် ပၢဝဲဒၣ်တဲာ်တဲာ်ဖျုးဖျုးလီၤ. ပှၤစံၣ်ထီၣ်ပှၤစံၣ်လီၤန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲဝံၤဘျီန့ၣ် တဲဝဲဒၣ်ပယီၤသုးကလၢၤတတီၤညါအံၤလီၤ. ခးလီၤဝဲဒၣ်ကခ့ၣ်အသုးတၢ်လီၢ်လၢဝ့ၢ်လဲစါန့ၣ် မ့ၢ်စ့ၢ်ကီးဝဲဒၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ် အသုးကလၢၤဖးဒိၣ်လီၢ်တဖျၢၣ်လီၤ. ပယီၤသုးကလၢၤတခါန့ၣ် ခးဃီၤဝဲဒၣ်ကခ့ၣ်အသုးတၢ်လီၢ်လၢဝ့ၢ်လဲစါန့ၣ် ဒီယုၢ်လီၤ. အဃိသတးတဲဝဲ ဒုးကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးထီဘိထီဘိန့ၣ်လီၤ. မ့မ့ၢ်တၢ်တပျၢ်ညါအံၤန့ၣ်ဒုး အဝဲဒၣ်ကခ့ၣ်လဲၤခးကးကဒါက့ၤအီၤလံန့ၣ်လီၤ. ဝံၤဘျီန့ၣ်ဒီးကွဲးကဒီးဝဲဒၣ်ဒ်အံၤ အဝဲအံၤန့ၣ် တဲဝဲဒၣ်မ့ၢ်ဝဲကခ့ၣ်အသုးသ့ၣ်တဖၣ် KIA အတၢ်ဟူးတၢ်ဂဲၤလၢအဟူးဂဲၤဝဲဒၣ်လၢကီၢ်ပယီၤတဘ့ၣ်အံၤအပူၤန့ၣ်လီၤ. အဝဲန့ၣ်တၢ်ကစီၣ်တိခိၣ်တကမဲာ် မ့မ့ၢ်လၢတၢ်သံတၢ်ဘၣ်ဒိဘၣ်ထံး ကဘီယူၤပျီန့ၣ် မ့ၢ်ဟးဂီၤထဲလဲၣ် ဘၣ်ဒိကဘီယူၤထဲလဲၣ်ခီန့ၣ်ဒုး တၢ်ကစီၣ်တကွဲးဖျါဝဲဒၣ်ဘၣ်. သုးကလၢၤသ့ၣ်တဖၣ်န့ၣ် မၤန့ၢ်တၢ်စုကဝဲၤဆံးဒိၣ်ဆံးအါလဲၣ် တကွဲးဖျါဝဲဒၣ်ဘၣ်. ယဆိကမိၣ်သးတၢ်ကစီၣ်လၢ ပယီၤတၢ်ကစီၣ်န့ၣ်ဒုးကကွဲးဖျါဝဲဒၣ်နၤဃီ, ယဆိကမိၣ်သးဒ်န့ၣ် တၢ်ပယီၤတၢ်ကစီၣ်တနံၤအိၣ်တဘျုးခါညါ, တၢ်ဟူးတၢ်ဂဲၤမ့ၢ်အိၣ်ထီၣ်ဒ်အံၤန့ၣ် အသုဝဲသ့ၣ်တဖၣ်န့ၣ် အါတက့ၢ်လၢ မၤန့ၢ်တၢ်ကစီၣ်ဂ့ၤမး, မ့မ့ၢ်လၢတၢ်တခါအံၤန့ၣ် ယဆိကမိၣ်သးလၢကလဲၤဟံးန့ၢ်က့ၤဝဲ ဒီးကဟဲက့ၤပာ်ဖှိၣ်က့ၤဝဲဒၣ်တၢ်ကစီၣ် ဒ်သိးဒီးပနၢ်ပၢၢ်အီၤကညီအဂီၢ်န့ၣ်လီၤ. ကဲ အဝဲန့ၣ်တိခိၣ်တခါ ဘၣ်ဃးဒီး KIA ဆူမဲာ်ညါတခါန့ၣ် ကွဲးကဒီးဝဲဒၣ်ဘၣ်ဃးလိာ်သးဒီးသိၣ်မှံၤသၢဖု အတၢ်လဲၤထံၣ်လိာ်သးဒီးပယီၤ ဖဲအပူၤကွံာ်အံၤန့ၣ် ဖဲလါ February 29 သီ တုၤဝဲဒၣ်လၢလါမးစးထီၣ် 1 သီ ခဲခါအံၤန့ၣ် မးစး 8 သီလံ. အသူဝဲလဲၤထံၣ်လိာ်သးအိၣ်ဖှိၣ်ကဒီးဝဲဒၣ်တၢ်တဘျီညါအံၤ ကဲဝဲ တၢ်လဲၤထံၣ်လိာ်သးလွံၢ်ဘျီတဘျီလံ. နီၢ် တၢ်ကစီၣ်တဲဝဲဒၣ်ဒ်အံၤ, လၢယိၤဒိၣ်ကလံၤစိးတကပၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢ နီၢ် သိၣ်မှံၤသၢဖု အခၢၣ်စးဒ်အမ့ၢ် MNDAA, TNLA ဒီး AA သ့ၣ်တဖၣ်န့ၣ် နီၢ် ဖဲအပူၤကွံာ်အသုဝဲသ့ၣ်တဖၣ် လဲၤထံၣ်လိာ်ဝဲဒၣ်အသးဒီး ပယီၤ နီၢ် အပှၤဘၣ်မူဘၣ်ဒါသ့ၣ်တဖၣ် လၢတၢ်လီၢ်တတီၤ ဝံၤဘျီန့ၣ်ဒီး ဒ်ပသ့ၣ်ညါအသိးလီၤ. နီၢ် ပှၤလၢအသုးကျဲၤတၢ်တဘျီညါအံၤ မ့ၢ်ဝဲဒၣ်တရူး ကျဲၤဃူကျဲၤဖိးဝဲဒၣ်လၢခံကပၤလၢာ်န့ၣ် ကပတုာ်ကွံာ်ဝဲဒၣ်တၢ်ခးန့ၣ် နီၢ် အဝဲအံၤမ့ၢ်ဝဲဒၣ်တၢ်ထံၣ်လိာ်သးလွံၢ်ဘျီတဘျီလံ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်တၢ်တဝီညါအံၤန့ၣ်ဒုး တၢ်အၢၣ်လီၤအီလီၤလၢအသီသီသ့ၣ်တဖၣ်ဒုးတအိၣ်နီတမံၤဘၣ်. နီၢ် တအိၣ်နီတမံၤဘၣ် ဘၣ်ဆၣ်နာ်က့လၢ Irrawaddy အတၢ်ကစီၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဝဲခံခီခံကပၤလၢာ်န့ၣ် အသုဝဲအိၣ်ဒီးအတၢ်ထံၣ်လီၤပလိာ်တခါ အဝံသးစူၤ အိၣ်ဒီးအတၢ်ထံၣ်လီၤပလိာ်ခဲလၢာ်န့ၣ် ယဲၢ်ထံၣ် အိၣ်ဒီးအတၢ်ထံၣ်လီၤပလိာ်ခဲလၢာ်န့ၣ် ယဲၢ်ထံၣ် လၢအသုဝဲသ့ၣ်တဖၣ်န့ၣ် ကဘၣ်မၤထွဲသကိးဝဲဒၣ်န့ၣ်လီၤ. တၢ်တထံၣ်န့ၣ် ယကွဲးဃာ်လီၤလီၤဆီဆီ ကွဲးဝဲဒၣ်ဒ်အံၤ, တဲဝဲဒၣ်ပယီၤသုးကဘၣ်သ့ၣ်ညါအၢၣ်လီၤလၢ Myanmar National Truth and Justice Party မ့ၢ် MNDAA အခၢၣ်စး အခီပညီတၢ်တဖုန့ၣ် ပကတဲတ့ၢ်မးလၢညါန့ၣ် ဘၣ်ဒီးပယီၤကဆီၣ်ဘံၣ်ဆီၣ်ဘၢဝဲဒၣ် ကဲဝဲဒၣ် party တဖု အဃိသတးဒီးန့ၣ် တၢ်အိၣ်ဖှိၣ်တဘျီညါအံၤ လၢ MNDAA တကပၤန့ၣ် ဟံးထီၣ်ဝဲဒၣ်တၢ်ဂ့ၢ်တခါအံၤ တဲဝဲဒၣ်လၢပယီၤသုးဧၢ ဘၣ်ဃးဒီး Myanmar National Truth and Justice Party အံၤန့ၣ် နကဘၣ်သ့ၣ်ညါဒီးအၢၣ်လီၤလၢအမ့ၢ်ဝဲဒၣ် MNDAA အတၢ် ဒီး MNDAA ကဲဝဲဒၣ်ပှၤအံးထွဲကွၢ်ထွဲ ကဲဝဲဒၣ်ခၢၣ်စးစဲးနီၣ်န့ၣ်လီၤ. ခံထံၣ်တထံၣ်န့ၣ် တဲဝဲဒၣ်လၢတၢ်မုာ်တၢ်ခုၣ်အဂီၢ် သုးလၢတၢ်မဲာ်ညါကိးဖုဒဲး အခီပညီပယီၤမ့ၢ်ဂ့ၤ သိၣ်မှံၤသၢဖုမ့ၢ်ဂ့ၤန့ၣ် ကဘၣ်ထုးကွံာ်အသး ဒ်သိးဒီးတၢ်သဘံၣ်သဘုၣ်သုတကဲထီၣ်တဂ့ၤအဂီၢ်န့ၣ်လီၤ. အခီပညီန့ၣ်ဒီးလၢတၢ်မဲာ်ညါ front line အတဂၤဘၣ်တဂၤအိၣ်ဒီးအသုး တဲဝဲဒၣ်မ့ၢ်ပာ်လီၤဃာ်သုသုးမ့ၢ်ဂ့ၤ ယသုးမ့ၢ်ဂ့ၤ ဖ့ၣ်ဆၢကလးကွၢ်လိာ်သးမဲာ်ကကန့ၣ်ထီဘိန့ၣ် ဒုးတကဲထီၣ်ဘၣ်. အဃိသတးဒီးန့ၣ် တဲဝဲဒၣ်ဒ်သိးဒီးတၢ်မုာ်တၢ်ခုၣ်ကကဲထီၣ်အဂီၢ်န့ၣ် ခံခီခံကပၤလၢ မ်ကထုးကွံာ်အသုးလၢတၢ်မဲာ်ညါသ့ၣ်တဖၣ်န့ၣ်တက့ၢ်. တၢ်တခါအံၤမ့ၢ်သုနာ်အီၣ်ပယီၤဧါ. မ့မ့ၢ်ယဲဒၣ်ယတနာ်အီၣ်ပယီၤဘၣ်. နထုးကွံာ်သုးပယီၤဟဲဆှၢအါထီၣ်အါန့ၢ်ကလီ နကမၤဒ်လဲၣ်ဂ့ၤ နခးတနၢၤလၢၤဘၣ်. ဒ်သိးဒီး အသုဝဲမၤတၢ်ပတုာ်တၢ်ခးသီသီလၢအပူၤကွံာ်န့ၣ်လီၤ. မၤဝဲဒၣ်ဝံၤ ပယီၤလဲၤယါဖၢပယီၤထံၣ် ဘၣ်ဟဲက့ၤစံၣ်ဝါနါ တဘျုးဘျီညါလံ. ဒီးတၢ်အၢၣ်လီၤသၢထံၣ်တထံၣ်န့ၣ် တဲဝဲဒၣ်ကိးဖုဒဲး ကဘၣ်အုၣ်ကီၤအသးလၢတရူး အတၢ်ဘၣ်ဘျုးအမုၢ်ကျိၤဝဲၤကွာ်လၢကီၢ်ပယီၤပူၤသ့ၣ်တဖၣ်န့ၣ် ဒ်သိးဒီးအသုတဘၣ်ဒိဘၣ်ထံးတဂ့ၤအဂီၢ်န့ၣ်လီၤ. တၢ်တခါအံၤန့ၣ်ဒုး ယဆိကမိၣ်သးလၢယိၤတဲဝဲဒၣ် เอาใจ တရူး မၤမုာ် အဲၣ်ဒိးမၤမံမၤမုာ်တရူးအသးလီၤ. အခီပညီန့ၣ်ဒီး အဲၣ်ဒိးစံးဝဲဒၣ်ဒ်အံၤ ဘၣ်ဃးဒီးဝဲကၠီတရူးအမုၢ်ကျိၤဝဲၤကွာ် အတၢ်ဘျုးတၢ်ဖှိၣ်လၢအအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် မ်အသုတဘၣ်ဒိဘၣ်ထံးတဂ့ၤ တဲဝဲဒၣ်ဒ်န့ၣ် ကိးဖုဒဲးကဘၣ်အၢၣ်လီၤမၤထွဲ တဲဝဲဒၣ်ဒ်န့ၣ် ဒီးလွံၢ်ထံၣ်တထံၣ်န့ၣ် တဲဝဲဒၣ်ဘၣ်ဃးဒီးတၢ်ဆှၢထီၣ်ဆှၢလီၤပှၤကညီမ့ၢ်ဂ့ၤ ဆှၢထီၣ်ဆှၢလီၤတၢ်ဖိတၢ်လံၤသ့ၣ်တဖၣ်မ့ၢ်ဂ့ၤ လၢတဖုဘၣ်တဖုအတၢ်ပၢတၢ်ပြးဖးလၢ် အခီပညီန့ၣ်ဒီး ပှၤဆှၢထီၣ်ဆှၢလီၤ ပှၤစံၣ်ထီၣ်စံၣ်လီၤတၢ်ဖိတၢ်လံၤ မ့မ့ၢ်လၢ MNDAA အတၢ်လီၢ်မ့ၢ်ဂ့ၤ TNLA အတၢ်လီၢ်မ့ၢ်ဂ့ၤ AA အတၢ်လီၢ်မ့ၢ်ဂ့ၤန့ၣ် တဲဝဲဒၣ် မ်အသုတဘၣ်ကဲထီၣ်တၢ်ကီတၢ်ခဲ လၢတၢ်ဆှၢထီၣ်ဆှၢလီၤ တၢ်ဖိတၢ်လံၤ ပံာ်စံမနုၤမတၤသ့ၣ်တဖၣ်တဂ့ၤ တဲဝဲဒၣ်ဒ်န့ၣ်. တၢ်တခါအံၤန့ၣ်ဒုး မ့မ့ၢ်ပယီၤဒုး ကၠဲးဝဲဒၣ်ယၤဒီး ပယီၤဟဲဆှၢထီၣ်သုးနာ်က့နမၤတသ့ဘၣ်. တၢ်တခါန့ၣ်ဒုး ဟုတ်ပြီလီၤ အဝဲန့ၣ်လၢပယီၤအဂီၢ်ဒုး တၢ်ဘျုးတၢ်ဖှိၣ်ပှဲၤပှဲၤကလာ်လီၤ. ဒီးယဲၢ်ထံၣ်အကတၢၢ်တထံၣ်န့ၣ် တဲဝဲဒၣ်ဒ်အံၤ ခီနီၤ ယကလူၤကွၢ်ကွၢ်တထံၣ်, လွံၢ်ထံၣ်တထံၣ် ယဲၢ်ထံၣ်တထံၣ်န့ၣ် တဲဝဲဒၣ်ပယီၤပဒိၣ်အတၢ်လီၢ် လၢအအိၣ်ဆီလီၤဝဲဒၣ်အသးလၢတၢ်လီၢ်လၢ သိၣ်မှံၤသၢဖုမၤန့ၢ်ကွံာ်ဝဲဒၣ်န့ၣ် ပယီၤပဒိၣ်တၢ်လီၢ်သ့ၣ်တဖၣ်ဒ်အမ့ၢ် စိလကါကီ တၢ်ထၢဝဲဒၣ်ခိသွဲသ့ၣ်တဖၣ် တၢ်မၤလဲၤမၤကၤအရူ ဃုာ်ဒီးတဲဝဲဒၣ်တီမီၢ် တၢ်သမံသမိးပှၤခီထီၣ်ခီလီၤကီၢ်သ့ၣ်တဖၣ်န့ၣ် တဲဝဲပယီၤအတၢ်လီၢ်တၢ်ကျဲဒ်အံၤသ့ၣ်တဖၣ် ဖ ပကဟ့ၣ်အခွဲး လၢကအိၣ်ဝဲဒၣ်ဒံး ကအိၣ်ဆီလီၤဝဲဒၣ်အသးဒံး လၢကိးကၣ်အတၢ်ပၢပူၤ လီၤဆီဒၣ်တၢ်လၢ ကီၢ်ဆၢကိးဝဲဝ့ၢ် Qin Shi Huang သ့ၣ်တဖၣ်န့ၣ် အသုဝဲသ့ၣ်တဖၣ် ကန့ၢ်ဘၣ်တၢ်ခွဲးတၢ်ယာ် လၢအရူအတ့သ့ၣ်တဖၣ်န့ၣ် ကအိၣ်ဆီလီၤသးဖဲန့ၣ်ဒံး, ဝံၤဘျီန့ၣ် တဲဝဲဒၣ် ကဒုးအိၣ်ထီၣ်ဝဲဒၣ်ရူလီၤလီၤဆီဆီတဖျၢၣ်, ဖဲန့ၣ်န့ၣ် ကပာ်ဃုာ်ဝဲဒၣ်ပယီၤ, ကပာ်ဃုာ်ဝဲဒၣ်ဒီးသိၣ်မှံၤသၢဖု, ကပာ်ဃုာ်စ့ၢ်ကီးဝဲဒၣ်ဒီးတရူးတဲဝဲဒၣ်, ဒီးတၢ်ဘျုးတၢ်ဖှိၣ်လၢဒိးန့ၢ်ဘၣ်ဝဲသ့ၣ်တဖၣ်န့ၣ် ကဘၣ်ဟ့ၣ်ခီဟ့ၣ်နီၤလီၤဝဲဒၣ် 170% န့ၣ် ကဘၣ်ဟ့ၣ်ဝဲဒၣ်ဆူသိၣ်မှံၤသၢဖုသ့ၣ်တဖၣ်န့ၣ်အအိၣ်တဲဝဲဒၣ်, ဝံၤဘျီန့ၣ် 130% န့ၣ် ကဒုးယူၢ်တံၢ်ဝဲဒၣ်ပယီၤသုးန့ၣ်လီၤ. အဝဲန့ၣ် အတၢ်အၢၣ်လီၤအိၣ်သကိးဝဲဒၣ် ဖဲန့ၣ်န့ၣ်ယဲၢ်ထံၣ်, ဝံၤဘျီန့ၣ်ဒီးတဲဝဲဒၣ် မ့မ့ၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် မ့မ့ၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် လၢ AA တကပၤ, တၢ်လၢ AA န့ၣ် တၢ်အသုဝဲပာ်ဃုာ်ပာ်ဝီ လၢပှၤကျါစ့ၢ်ကီး, ဒီးတဲဝဲဒၣ်ဒ်အံၤ, AA အပှၤကတိၤတၢ်ပၢန့ၣ် တဲဝဲဒၣ်လၢ တၢ်ပတုာ်တၢ်ခးမ့ၢ်ကဲထီၣ်အသး လၢသိၣ်မှံၤသၢဖုအတၢ်ဟူးတၢ်ဂဲၤ လၢန့ၣ်တကပၤဘၣ်ဆၣ်သနာ်က့ တဲဝဲဒၣ် မ့မ့ၢ်လၢပဝဲဒၣ်ပအိၣ်တကပၤန့ၣ် လၢ AA အကီၢ် AA အတၢ်ပၢန့ၣ် ပဟူးဂဲၤဒံးဒၣ်တၢ်လၢဒုးယၤတကပၤလီၤ. အခီပညီတၢ်အၢၣ်လီၤလိၣ် အဝဲဒၣ်ယိၤဒိၣ်ကလံၤစိးန့ၣ် တဘၣ်ထွဲလိာ်သးဒီးတၢ်လၢ AA ပဝဲဒၣ်ပတၢ်လီၢ်တၢ်ကျဲဘၣ်. တကးဒံးဘၣ် တဲဝဲဒၣ်ဆၢကတီၢ်နၣ်ရံၣ်ခါအံၤ ပဝဲဒၣ် AA သ့ၣ်တဖၣ်န့ၣ် မၤသးဒ်သိးဒီး ပကတဲဒ်လဲၣ် ပသူၣ်ဆူၣ်သးဆူၣ် ပသူၣ်ပိသးဝးလၢပကမၤန့ၢ်ကွံာ်ဝဲဒၣ်ပယီၤသုးကလၢၤ အတၢ်လီၢ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ခါခါအံၤန့ၣ် နီၢ်ပမၤန့ၢ်ပယီၤအသုးကလၢၤတၢ်လီၢ်ဒီဒူၣ်လံ ဒီးပမၤန့ၢ်စ့ၢ်ကီးဝ့ၢ်ဖးဒိၣ်န့ၣ် တစှၤန့ၢ်ဒံးနွံဖျၢၣ်ဘၣ်. အဃိသတးဒီးန့ၣ် တဲဝဲဒၣ် ပယီၤသုးမ့ၢ်ဟူးမ့ၢ်ဂဲၤဒ်အံၤလၢပတၢ်လီၢ်တၢ်ကျဲ ခီပညီန့ၣ်ဒီး အိၣ်တ့ၢ်က့ၤလၢအဆံးစှၤလီၤ မ့ၢ်ဟူးဂဲၤမ့ၢ်ဆဲးကွၢ်ဒံးအသးန့ၣ် တဲဝဲဒၣ်မုၢ်တနံၤ ပကထုးဖးကွံာ်ပသး ဒီးပကကိးထီၣ်တၢ်သဘျ့, အခီပညီန့ၣ် ပကဒုးကဲထီၣ်က့ၤပလီၢ်ပကျဲဝဲန့ၣ် လၢပကနီၢ်ကစၢ်ဒၣ်ဝဲထံကီၢ် ပတၢ်သဘျ့အလီၢ်န့ၣ်လီၤ. အဝဲန့ၣ်လၢ AA တကပၤ အဝဲဟဲကတိၤပာ်ဖျါဝဲဒၣ်န့ၣ် ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်ခံခါတခါ ဝံၤဘျီန့ၣ်ဒီး ယဆိကမိၣ်သးယကတဲဂ့ၤညီတံၤသကိးသ့ၣ်တဖၣ်ထဲထဲအံၤလီၤ. အိၣ်အဂၤဖၣ်န့ၣ် ကွဲးက့ၤဝဲဒၣ်ဘၣ်ဃးဒီး BGF ဟဲကဲထီၣ်က့ၤလၢ KNA ဝံၤဘျီန့ၣ်ဒီး ပှၤဘၣ်ကီဘၣ်ခဲလၢဆီကီၢ်သ့ၣ်တဖၣ် တၢ်ကီတၢ်ခဲအိၣ်ထီၣ် တၢ်တခါန့ၣ် ဒ်ယဆိကမိၣ်သးယတဲညီလၢၤဘၣ်, ယကတဲဂ့ၤညီတံၤသကိးဘၣ်ဃးဒီး တၢ်ဂ့ၢ်သ့ၣ်တဖၣ်အံၤန့ၣ် ခံခါလီၤ. အဃိသတးဒီးအဝဲန့ၣ် တိခိၣ်တခါန့ၣ် KIA သ့ၣ်တဖၣ်နုာ်လီၤခးဝဲဒၣ်ပယီၤသုးလၢတၢ်လီၢ်တဘျုးတီၤ, ဒီးခံခါတခါန့ၣ် သိၣ်မှံၤသၢဖု ဒီးပယီၤဒီးတရူးသ့ၣ်တဖၣ်အသုဝဲထံၣ်လိာ်သး ဒီးအိၣ်ဖှိၣ်သကိး ဖဲအပူၤကွံာ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ် လၢဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.